ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါခဲလၢာ်, မ်သုကအိၣ်ဆူၣ်အိၣ်ချ့, ဘၣ်မုာ်သးဖှံ, နၢၤဒုၣ်နၢၤဒါကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. အဝဲန့ၣ် တနံၤညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ်ဒုးကအိၣ်တဘျုးခါညါန့ၣ်လီၤ. အဃိသတးန့ၣ် တၢ်ကစီၣ်န့ၣ် လၢပယီၤကျိာ်ဒုးအိၣ်လံမ့ၢ်နီၤ, ယအဲၣ်ဒိးတဲက့ၤဒၣ်လၢကညီကျိာ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ခဲအံၤန့ၣ် ပယီၤဃံ ဝါဃံဃံထီၣ်ကဒီးဝဲဒၣ်လၢကဘၣ်ခးဝဲဒၣ် KNU ကီၢ်သူလ့ၤအလီၢ်ခၢၣ်သးအသီတဝီလံန့ၣ်လီၤ. အဝဲ ဝါဃံဃံထီၣ်ကဒီးဝဲဒၣ်လၢ အဝဲန့ၣ်ကဘၣ်ခးကဒီးအဝဲ KNU အလီၢ်ကဝီၤ ပကတဲလၢအလီၢ်ခၢၣ်သးအသီတဝီလံန့ၣ်လီၤ. တၢ်တၢ်တၢတခါ, ဒီးခံခါတခါန့ၣ် အဝဲ အီစံယၣ်သုးကျိၤအတၢ်အိၣ်သး ဒီးအတၢ်ပာ်ဆူၣ်ထီၣ်အသးလၢကထီၣ်ဆူမၠၣ်ဝတံၣ်အဂီၢ်, ဒီးဆူညါတခါန့ၣ် အဝဲသုးက့လွံၢ်တၢ်ဒုးတၢ်ယၤအကစီၣ် ဆူၣ်ထီၣ်ဝဲဒၣ် တကးဒံးဘၣ်ဒီးလၢကညီဖိကဒဲကဒဲ တၢ်သဘံၣ်သဘုၣ်အိၣ်ထီၣ်ဝဲဒၣ် လၢသုးက့လွံၢ်တပၤ, ဒီးဆူညါတခါန့ၣ် အဝဲ TNLA ထုးထီၣ်ဝဲဒၣ် လံာ်လဲၢ်လၢ အဝဲန့ၣ်ကဘၣ်ထီဒါဝဲဒၣ် ပယီၤသုးမီၤစိရိၤတ့ၢ်တ့ၢ်ဖျုဖျု တ့ၢ်တ့ၢ်ပျီပျီန့ၣ်လီၤ. ဒီးဆူညါတခါန့ၣ် အဝဲ ပယီၤသုး အဝဲ AA စံးဆၢဝဲဒၣ်လၢ တၢ်ထံၣ်လိာ်သးကဲထီၣ်တသ့ဘၣ်န့ၣ်လီၤ. ဒီးဒ်န့ၣ်အသိး ပယီၤသုးဆူတၢ်မဲာ်ညါန့ၣ် အဝဲ နုာ်လီၤလၢအ့ၣ်ယၣ်ဝတံၣ်တဲ ဒီးအဝဲန့ၣ်လၢပံးတပၤတၢ်ဒုးဆူၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်အဂ့ၢ်န့ၣ်လီၤ. ဒီးတၢ်ကစီၣ်ဂုၤဂၤသ့ၣ်တဖၣ် တၢ်ပိာ်ထွဲတၢ်အခံ ကအိၣ်ဝဲဒၣ်န့ၣ်လီၤ. အဝဲဒၣ်လၢယအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤတၢတၢတခါလၢယတဲလၢပယီၤဃံထီၣ်ဝဲဒၣ်လၢ စစ်ဌာနချုပ် လၢအဝဲန့ၣ်န့ၣ် ပကတဲပှၤကညီလီၢ်ခၢၣ်သးန့ၣ် ပယီၤကဘၣ်ခးကဒီးဒီးကဘၣ်လီၤခးကရဲ လီၤကရဲကွံာ်ဝဲန့ၣ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်အီၤလၢ ပယီၤအ Telegram အပူၤ ကွဲးလီၤဒၣ်လၢ မဟါလံ ကွဲးလီၤဒၣ်ဒ်လဲၣ်န့ၣ် ပယီၤအသုး ပယီၤအသုးတၢ်လီၢ်တၢ်ကျဲ လီၤဆီဒၣ်တၢ်လၢ ပကတဲသုးက့ယဲၢ်မ့ၢ်ဂ့ၤ သုးက့ဃုမ့ၢ်ဂ့ၤ သုးက့နွံမ့ၢ်ဂ့ၤ ခဲအံၤန့ၣ် အဝဲပကတဲလၢ အလီၢ်ခၢၣ်သး အဝဲန့ၣ် ပယီၤအခးစ့စခါ သ့ၣ်တဖၣ်န့ၣ် လီၤကွံာ်ဝဲဒၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် ဒီးတၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ကိးနံၤဒဲး ဒီး ပယီၤန့ၣ်ကွဲးဝဲဒၣ်လၢ ပယီၤသုးကျိၤလၢဟဲထီၣ်လၢသုးက့ယဲၢ်သ့ၣ်တဖၣ်န့ၣ် တနီၤနီၤဒၣ်လဲာ် ဒီးသုးက့ဃုန့ၣ် တနီၤနီၤဒၣ်လဲာ်န့ၣ် ခဲအံၤန့ၣ် တၢ်ဆဲးကျၢဆဲးကျိး ဒ်သိးတၢ်တဲသကိးအဂီၢ်လၢတၢ်ကဆှၢက့ၤဝဲဒၣ်တၢ်ကစီၣ်ဆူ အဝဲန့ၣ်တၢ်ဖီခိၣ်အဂီၢ်န့ၣ် တၢ်ဆဲးကျၢအီၤတန့ၢ်လၢၤဘၣ်န့ၣ်လီၤ. ဒီးတၢ်ဆဲးကျၢအီၤတန့ၢ်လၢၤဘၣ်ဒ်န့ၣ်အမဲာ်ညါန့ၣ် အဝဲန့ၣ် ခီဖျိလၢအဝဲန့ၣ် KNU တၢ်တီခိၣ်ရိၣ်မဲ ခီဖျိလၢ KNLA တၢ်တီခိၣ်ရိၣ်မဲ အတၢ်နဲၣ်လီၤဝဲဒၣ်လၢတၢ်ဖီခိၣ် အဃိသတးဒီးပှၤမၤဝဲ ပှၤလၢတၢ်ဖီလာ်သ့ၣ်တဖၣ်မၤဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ. မ့ၢ်အဲၣ်ဒိးဝဲဒၣ်လၢပယီၤအသုး လၢအအိၣ်လၢတၢ်မဲာ်ညါသ့ၣ်တဖၣ် စုတလီၤကွံာ်တဂ့ၤအဂီၢ်န့ၣ် ကြၢးဝဲဒၣ်လၢ တၢ်ခးလီၤသဘှံးကွံာ်ဝဲဒၣ် KNU အလီၢ်ခၢၣ်သး ဒီးအဝဲန့ၣ်န့ၣ် KNLA အလီၢ်ခၢၣ်သး KNDO အလီၢ်ခၢၣ်သးလီၤန့ၣ် အဝဲပထံၣ်ဘၣ်လၢပယီၤအသုးသ့ၣ်တဖၣ်ဃ့ထီၣ်ဝဲဒၣ်လၢ Telegram ပူၤ ကွဲးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးန့ၣ် လၢန့ၣ်အမဲာ်ညါန့ၣ် စံးဝဲဒၣ်လၢနမ့ၢ်တခးလီၤသဘှံးကွံာ်ဝဲဒၣ် KNU အလီၢ်ခၢၣ်သး KNU KNLA အလီၢ်ခၢၣ်သးဘၣ်န့ၣ် ဆူမဲာ်ညါစ့ၢ်ကီးန့ၣ် အဝဲပကတဲလၢ တၢ်လီၢ်သ့ၣ်တဖၣ်န့ၣ် ကလီၤဝဲဒၣ်တဆီတဆီဝံၤတဆီ တဆီဝံၤတဆီန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပကွၢ်ကဒါက့ၤ လၢပယီၤလၢဟဲထီၣ်ဝဲဒၣ်လၢ သုးကျိၤလၢသုးက့ယဲၢ်သ့ၣ်တဖၣ်န့ၣ် အဝဲ ပယီၤကစၢ် Telegram ကွဲးနီၤ ကွဲးဒၣ်လၢ တမ့ၢ်တၢ်ညီကးက့လၢအဝဲသ့ၣ်တဖၣ်အဂီၢ်ဘၣ်. တုၤဒၣ်လဲာ်လၢ အကဆှၢက့ၤဝဲဒၣ် report မ့ၢ်ဂ့ၤ, ကမၤတၢ်ဆဲးကျၢဆဲးကျိးလၢဒ်သိးကဃ့အီၣ်ကဘီယူၤမ့ၢ်ဂ့ၤ, ဒီး သုးကျိၤတနီၤနီၤန့ၣ် အဝဲပကတဲလၢ သုးကျိၤတနီၤနီၤန့ၣ် အဝဲ ခီပညီ တၢ်ဆဲးကျၢဆဲးကျိးကဒီးတန့ၢ်ဘၣ်န့ၣ်လီၤန့ၣ် အဝဲကွဲးဖျါလၢ Telegram အပူၤ ဒ်န့ၣ်လီၤ. ဒီးတကးဒံးဘၣ်န့ၣ် စံးဝဲဒၣ်လၢ သုး တုၤဒၣ်လဲာ်လၢသုးရ့ၣ်ခိၣ်တနီၤန့ၣ် ခီဖျိလၢဆဲးကျၢဆဲးကျိးဒီးအဝဲပှၤလၢတၢ်ဖီခိၣ်တန့ၢ်ဘၣ်အဃိသတးန့ၣ် ဘၣ်ဟ့ၣ်လီၤအသးလၢ သုးက့ယဲၢ်အစုပူၤန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲကွဲးပာ်ဖျါထီၣ်ဝဲဒၣ်လၢအ Telegram အပူၤန့ၣ်လီၤ. ဒီးဆူမဲာ်ညါတခါ တၢ်ကစီၣ်တခီန့ၣ် အဝဲ လၢ ခေတ်သစ် Media ဒီးကွဲးလီၤဝဲ ဒီးလၢ Telegram အပူၤဒီးကွဲးလီၤစ့ၢ်ကီးဝဲဒၣ်န့ၣ်လီၤ. ကွဲးလီၤဝဲဒၣ်အပိာ်စၢ်န့ၣ်ဒ်လဲၣ်န့ၣ် သုးက့ 5 အဝဲသုးက့ 6 တၢ်ကစီၣ်မ့ၢ်နီၤ, အဝဲ လၢပယီၤ Telegram ပူၤဒီးကွဲးလီၤဝဲ, နာ်က့ဒီးလၢ KIC ဒီးကွဲးလီၤ ခေတ်သစ် Media ကွဲးလီၤန့ၣ်လီၤ. ခဲအံၤန့ၣ် ပယီၤအသုး လၢအဝဲဒ်သိးဝဲ ကဟူးဂဲၤဝဲဒၣ်လၢ အရှါဟးဝ့ဒီးကန့ၢ်က့ၤဝဲဒၣ်အရှါဟးဝ့အဂီၢ်န့ၣ် ခဲအံၤနာ်က့ပယီၤဃီန့ၣ် ကွဲးဒၣ်လၢ Telegram ပူၤန့ၣ် ခဲအံၤန့ၣ် ပှၤကတဲာ်ကတီၤထီၣ်အသး လၢ ကထီၣ်ကဒါက့ၤတၢ်အဂီၢ်န့ၣ် ခဲလၢာ်န့ၣ် ကအိၣ်ဝဲဒၣ်ပာ်ဖှိၣ်ထီၣ်အသးန့ၣ် သုး ပယီၤအသုးလၢအအိၣ်ဝဲဒၣ်လၢ ပကတဲလၢပယီၤအသုး လၢအအိၣ်ဝဲဒၣ်လၢ ခီပညီပယီၤအသုးလၢအအိၣ်ဝဲဒၣ်လၢ ကီၢ်ကရ့ၣ် ဖးအါဒီးဟဲထီၣ်ဝဲဒၣ်ဆူကီၢ်ကရ့ၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးန့ၣ် ကအိၣ်ဝဲဒၣ်ပှၤ 1000 ဃၣ်ဃၣ် ကတဲာ်ကတီၤထီၣ်အသး ဒီးပှၤလၢအကတီၤအသးလၢတၢ်ဒုးတဝီညါအံၤန့ၣ် ကမ့ၢ်ဝဲဒၣ်ကိးစဲၣ်ခိၣ် လၢအအိၣ်သူၣ်လီၤအသးဖဲ ပကတဲလၢကီၢ်ကရ့ၣ်အဟီၣ်ကဝီၤပူၤန့ၣ်လီၤ. အဝဲ ပယီၤဒုးကွဲးဒၣ်လၢကအိၣ်ဝဲဒၣ်ပှၤ 1000 ကတဲာ်ကတီၤအသးလၢပှၤ 1000 ဃၣ်ဃၣ်န့ၣ်လီၤ. Telegram ပယီၤ Telegram န့ၣ် ကွဲးလီၤဒၣ်ဒ်န့ၣ်, ဘၣ်ဆၣ်ဒီးမ့မ့ၢ်လၢပှၤကညီတၢ်ကစီၣ်န့ၣ် ကွဲးလီၤဒၣ်လၢ ပှၤကတဲာ်ကတီၤထီၣ်အသးသ့ၣ်တဖၣ်ခဲလၢာ်န့ၣ် ကအိၣ်ဝဲဒၣ်ဖဲပှၤ 1000 န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါန့ၣ်လီၤ. ဘၣ်ဆၣ်ဒီး ခဲအံၤန့ၣ် မ့ၢ်ကွၢ်က့ၤလၢကီၢ်ကရ့ၣ်တပၤန့ၣ် ခဲန့ၣ် တၢ်ဒုးတၢ်ယၤ ဆူၣ်ဝဲဒၣ်ကိးမုၢ်နံၤ ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကိးမုၢ်နံၤ တကးဒံးဘၣ်န့ၣ် ကဘီယူၤသ့ၣ်တဖၣ်န့ၣ် ဟဲခးတၢ်ကိးမုၢ်နံၤဒဲးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ် ဒ်န့ၣ်လီၤ. ဒီးတကးဒံးဘၣ်န့ၣ် လၢနိၣ်ဆိနဲၣ်အနၢ်ကွ့စ့ၢ်ကီး ပယီၤ Telegram ပူၤကွဲးလီၤဒၣ်လၢ ခဲအံၤန့ၣ် သုးကျိၤလၢလဲၤသ့ၣ်တဖၣ်န့ၣ် တၢ်ပျးတီဃာ်အီၤ ခီပညီတၢ် ခးအီၤဒီးလဲၤဝဲဒၣ်ဆူမဲာ်ညါတန့ၢ်လၢၤဘၣ်. ဒီးလၢအဝဲန့ၣ် နိၣ်ဆိနဲၣ်န့ၣ် အဝဲဆၢကတီၢ်ခဲအံၤန့ၣ် အိၣ်ဝဲဒၣ်လၢနံၤနံၤခ့စီၤ ပကတဲအိၣ်ဝဲဒၣ်လၢ တၢ်ဘၣ်ယိၣ်ဘၣ်ဘီအလီၢ်လံန့ၣ်လီၤန့ၣ် အဝဲပယီၤအ Telegram ကွဲးပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူမဲာ်ညါတခါ လၢသုးက့ 4 အတၢ်ကစီၣ်န့ၣ် ပယီၤ Telegram ဒီးကွဲးလီၤစ့ၢ်ကီးဝဲဒၣ်, ဒီးအဝဲန့ၣ်လၢ ကွဲၤကလုာ်အီၤဒီးကွဲးလီၤစ့ၢ်ကီးဝဲဒၣ်, ဒီးလၢ KIC အပူၤန့ၣ် ကွဲးလီၤစ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒ်လဲၣ်န့ၣ် အဝဲ ပယီၤန့ၣ်စံးဝဲဒၣ်လၢ NCA န့ၣ် အဝဲ သးခိၣ်သးနၢ်တနီၤနီၤလၢသုးက့ 4 န့ၣ် တဲဝဲဒၣ်အဖၢလီၤ. တဲဝဲဒၣ်အဖၢ ဘၣ်ဆၣ်သနာ်က့ဟီန့ၣ် အဝဲမ့ၢ်ကွၢ်က့ၤလၢ ပကတဲလၢတၢ်အိၣ်သးအီၤန့ၣ် တမ့ၢ်လၢဒ်န့ၣ်ဘၣ်. အဃိသတးန့ၣ် စံးဝဲဒၣ်လၢသုးက့ 4 အလီၢ်ခၢၣ်သးစ့ၢ်ကီးန့ၣ် တၢ်ကဘၣ်ခးသဘှံးကွံာ်အီၤန့ၣ်လီၤ. ဘၣ်မနုၤဃိလၢဘၣ်ခးသဘှံးလဲၣ်န့ၣ် ဆၢကတီၢ်ခဲအံၤန့ၣ် တၢ်ဒုးတၢ်ယၤတုၤဒၣ်လဲာ်လၢ ပကတဲဟးဝ့ခိၣ်မ့ၢ်နီၤ ဟးဝ့ခိၣ်န့ၣ် အဝဲတဲဒၣ်လၢ KNLA ဒီး PDF န့ၣ် အဝဲသ့ၣ်တဖၣ်န့ၣ် ပၢဃာ်ဝဲဒၣ်န့ၣ်လီၤ. ဒီးတုၤဒၣ်လဲာ်လၢကွဲးလီၤဒၣ်ဖဲမဟါန့ၣ် သုးရ့ၣ် ပယီၤအသုးရ့ၣ် 17 မ့ၢ်နီၤ လၢအအိၣ်သူၣ်လီၤအသးဖဲပလီ အဝ့ၢ်ပလီလိၤ ပလီ အဝဲန့ၣ်န့ၣ် တုၤဝဲဒၣ်လၢ KNDO ဒီး KNLA လဲၤခးဝဲဒၣ် ဒီး PDF လဲၤခးဝဲဒၣ်န့ၣ် အဝဲဃ့ၢ်ဝဲဒၣ် ဘၣ်ဆၣ်ဒီးလၢခံန့ၣ် ခီဖျိလၢကဘီယူၤအတၢ်မၤစၢၤအဃိသတးန့ၣ်န့ၣ် KNU ဒီး KNLA သ့ၣ်တဖၣ်န့ၣ် ဘၣ်ဂုၤကၤခံန့ၣ်လီၤ. ဒီးအဝဲတၢ်ဒုးတၢ်ယၤဒုးဖးဆူညါန့ၣ်လီၤန့ၣ် အပာ်ဖျါန့ၣ်လီၤ. တကးဒံးဘၣ်န့ၣ် ခဲအံၤန့ၣ် ခီဖျိလၢ တၢ်ဒုးတၢ်ယၤဆူၣ်ဒ်န့ၣ်အဃိသတးန့ၣ် စံးဝဲဒၣ်လၢ ပကတဲလဲၤစးလၢဝ့ၢ်မတါ ဒီးဒဝဲၢ် ဒီးတုၤလၢထံခံန့ၣ် ကျဲကပူၤသ့ၣ်တဖၣ်န့ၣ် အဝဲ KNLA PDF သ့ၣ်တဖၣ် ပၢဃာ်ဒီးပ့ဃာ်ဝဲန့ၣ် ပယီၤ Telegram ကွဲးလီၤန့ၣ်လီၤ. ဘၣ်ဆၣ်ဒီးယက့ၤကွၢ်က့ၤလၢအဝဲ ပယီၤအဟဲပှၤကညီအ KIC တခီ ကွဲးဝဲဒၣ်လၢ ခီဖျိလၢ အဝဲတၢ်ဒုးတၢ်ယၤအိၣ်ဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် KTLA နာ်က့န့ၣ် လၢဝ့ၢ်မတါဒီးက့ၤလီၤဆူကဆီဝါ ဒီးက့ၤဆူထံခံ အဂီၢ်န့ၣ် KTLA သ့ၣ်တဖၣ် တဟ့ၣ်ဝဲဒၣ်အခွဲးလၢ ထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ သ့ၣ်တဖၣ်န့ၣ် ကဘၣ်လ့ၣ်လိၤလ့ၣ်ထီၣ်လၢၤဘၣ်န့ၣ် အဝဲ KIC အတၢ်ကစီၣ်ပာ်ဖျါထီၣ်ဝဲဒၣ် ဖဲမဟါတနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲဝဲဒၣ် ဘၣ်ဃးဒီးသုးက့ 4 အတၢ်အိၣ်သးန့ၣ်လီၤ. ဒီးတကးဒံးဘၣ်န့ၣ် ဖဲမဟါန့ၣ် သုးရ့ၣ် 11 ဟီၣ်ကဝီၤန့ၣ် ပထံၣ်ဘၣ်လၢ ကဘီယူၤန့ၣ် ဟဲခးတၢ်ဒိၣ်ဒိၣ်မုၢ်မုၢ် ဒီးပယီၤန့ၣ် အကစၢ်ကွဲးလီၤစ့ၢ်ကီးလၢ Telegram ပူၤ လီၤဆီဒၣ်တၢ်လၢသုးက့ 4 ခီန့ၣ် နသူအီၤန့ၣ် ပကတဲလၢပှၤသူအီၤန့ၣ် ကျဲန့ၣ် ကဘၣ်အိၣ်စ့ၢ်ကီးဒီးယံာ်တၢ် ခီပညီန့ၣ် အိၣ်စ့ၢ်ကီးဒီးယံာ်တၢ်လ့ၣ်တၢ်ကူတၢ်အဃိသတးန့ၣ် မ့ၢ်ဝဲဒၣ်တၢ်သးလၢအဂီၢ်န့ၣ်လီၤ. မၤဆၣ်ဒီးမ့မ့ၢ်လၢတၢ်လီၢ်အဂၤဒ်သိးလၢ ကညီကီၢ်တခီန့ၣ် ကညီကီၢ်လၢပကတဲသုးက့ 5 မ့ၢ်ဂ့ၤ သုးက့ 3 မ့ၢ်ဂ့ၤန့ၣ် တၢ်သိအီၤသ့ဒၣ်လၢအဝဲန့ၣ်န့ၣ် လ့ၣ်တၢ်ဒီးအဝဲန့ၣ်ကိတၢ်န့ၣ်လီၤ. ပကတဲခီၣ်သုးဒီးအဝဲကလံၤအသုးန့ၣ်လီၤ. မ့မ့ၢ်ထံသုးတခီန့ၣ် တၢ်သိအီၤတသ့ဘၣ်န့ၣ်လီၤန့ၣ် အဝဲ တၢ်လၢ ပအဲၣ်ဒိးတဲ ဒီးပအဲၣ်ဒိးပာ်ဖျါန့ၣ်လီၤ. ဒီးဆူမဲာ်ညါတခါ တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ ခေတ်သစ် Media အပူၤလီၤ. ဒီးလၢအဝဲန့ၣ်န့ၣ် TNLA အတၢ်ကစီၣ်ပူၤန့ၣ်ပာ်ဖျါထီၣ်န့ၣ်လီၤ. TNLA န့ၣ် ဖဲမဟါတနံၤန့ၣ် အဝဲထုးထီၣ်ဒၣ်လံာ်လဲၢ်သ့ၣ်တဖၣ်န့ၣ် ရှဲရှဲပျီပျီ ဒီးစံးဝဲဒၣ်ဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ခွဲးဂ့ၤယာ်ဘၣ် လၢပကဘၣ်ထီဒါသကိးဝဲဒၣ်သုးမီၤစိရိၤဒီးပကဘၣ်ဒုးသဘှံးက့ၤဝဲဒၣ်သုးမီၤစိရိၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ခဲအံၤန့ၣ် ဆၢကတီၢ်ခဲအံၤန့ၣ် ပယီၤဂံၢ်ဘါဒီးလီၤပှဲၤ ဒီးတကးဒံးဘၣ်န့ၣ် ပယီၤဂံၢ်ဘါအီၤဒီး တအိၣ်လၢၤထဲန့ၣ်ဘၣ်. အဃိသတးဒီးထံဖိကီၢ်ဖိသ့ၣ်တဖၣ်ဒီးဃူလံ. အဃိသတးန့ၣ် ပအိၣ်လၢပၢၤခိၣ်ဘ့လးမ့ၢ်ဂ့ၤ ပအိၣ်လၢခုဝ့ၢ်ပူၤသ့ၣ်တဖၣ်န့ၣ် ဃူဒိၣ်ဘၣ်. အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်တခါလၢ ကဘၣ်နုာ်လီၤဒုးသဘှံးသကိးဝဲဒၣ် ပယီၤအသုးမီၤစိရိၤန့ၣ်လီၤ. ပမ့ၢ်ကွၢ်က့ၤလၢထးကီၢ်ပၤန့ၣ် TNLA MNDAA သ့ၣ်တဖၣ်န့ၣ် တရူးတၢ်ဆီၣ်တံၢ်အီၤန့ၣ် ဖးနးညါ, ဘၣ်ဆၣ်သနာ်က့န့ၣ် ဆီၣ်တံၢ်ဘၣ်ဆၣ်သနာ်က့န့ၣ် အဝဲကစၢ်န့ၣ်သ့ၣ်တဖၣ်န့ၣ် အိၣ်ဒီးတၢ်ကူၣ်သ့ ဒီးအဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ် ဒီးဒုးတၢ်နၤလီၢ်ခံလဲၤလီၤကျဲလဲၤဝဲဒၣ်ကွ့ၢ်ကွ့ၢ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. ဒီးဒ်န့ၣ်အသိး ဖဲမဟါတနံၤန့ၣ် လၢ မၤစံၣ်မ့ၢ်နီၤ, မၤစံၣ်မြို့မ့ၢ်ဂ့ၤ, လၢဗန်းမော်မြို့မ့ၢ်ဂ့ၤန့ၣ် ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲ KIA ဒီးအဝဲန့ၣ်န့ၣ် TNLA သ့ၣ်တဖၣ်အဘၢၣ်စၢၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် အါအါဂီၢ်ဂီၢ်, ဒီးတၢ်ဒုးတၢ်ယၤကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးပှၤမၤန့ၢ်စ့ၢ်ကီးဝဲဒၣ်အတၢ်လီၢ်တၢ်ကျဲ ဒီးအဟီၣ်ကဝီၤသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးလီၤ ပထံၣ်ဘၣ်လၢထးကီၢ်ပၤန့ၣ် ပယီၤ Telegram န့ၣ် ကွဲးလီၤဝဲဒၣ်လၢ ခဲအံၤန့ၣ် ဘၣ်ဃးလၢ အဝဲ NUG အပှၤအဖီလာ်လၢမါတလ့န့ၣ် ခဲအံၤန့ၣ် ပှၤကထိဝဲဒၣ်သုးကျိၤ, မ့မ့ၢ်လၢအဝဲန့ၣ်န့ၣ် ပကတဲလၢ ရှမ်းတော တခီပၤဒီး တီၢ်ကံဧါ, အန့ၣ်ခီန့ၣ်န့ၣ် PDF ဒီး ဒနိသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်သးဒီး ဒုးဝဲဒၣ် ပယီၤအသုး မုၢ်သံၣ်ဘိ ခဲအံၤန့ၣ် ကတဲာ်ကတီၤအသးလၢသုးကျိၤဒိၣ်ဒီး အဝဲန့ၣ်ကနုာ်လီၤဝဲဒၣ်ဆူဝ့ၢ်ပူၤန့ၣ် ပယီၤအ Telegram သ့ၣ်တဖၣ်ကွဲးလီၤစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီး ခဲအံၤန့ၣ် တၢ်လၢအကွၢ်ဆၢၣ်မဲာ်အဒိၣ်ကတၢၢ်ခီန့ၣ် ခဲအံၤန့ၣ် ပယီၤအသုး, ပယီၤအသုး အဝဲသ့ၣ်တဖၣ်န့ၣ် ဖဲ December သီ 20 ဘျဲၣ် 25 သီဒီး 29 သီဘၢၣ်စၢၤမဟါကိၣ်န့ၣ် ပယီၤအသုး jet fighter မ့ၢ်နီၤ, jet fighter န့ၣ် အဝဲ ဟဲတုၤကဒီးဝဲဒၣ်ခံဘ့ၣ် လၢလဲၤပှ့ၤဝဲဒၣ်လၢ Russia အအိၣ်န့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် model အ တိုက်လေယာဉ်, ဒီးအဝဲန့ၣ်စိာ်ဝဲဒၣ်စ့ၢ်ကီးဒီး တၢ်စုကဝဲၤ သ့ၣ်တဖၣ်န့ၣ် ပကတဲလၢမ့ၣ်ပိၢ်ဖးဒိၣ်သ့ၣ်တဖၣ်န့ၣ် ကၠိဝဲန့ၣ်တုၤလၢဖျၢၣ် 20 ဘျဲၣ်, ဒီးကဘီဝဲန့ၣ်န့ၣ် လဲၤတၢ်ဖျဲးဒိၣ်မး, အဝဲန့ၣ် CDM အပှၤ လၢအဝဲန့ၣ်န့ၣ် လ့ၣ်တၢ်သ့ၣ်တဖၣ်တဲဖျါထီၣ်က့ၤဝဲဒၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤ ပာ်ဖျါထီၣ်န့ၣ်သုန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢယအဲၣ်ဒိးပာ်ဖျါထီၣ်န့ၣ်လၢပုၢ်ဝဲၢ်သ့ၣ်တဖၣ်ကသ့ၣ်ညါန့ၣ်လီၤ. ဒုၣ်ဒါသ့ၣ်တဖၣ်န့ၣ် မၤစၢၤ ပှၤမၤစၢၤအီၤကလုာ်ကလုာ် ဘၣ်ဆၣ်သနာ်က့န့ၣ် ကွၢ်က့ၤလၢ Syria န့ၣ် Russia မၤစၢၤ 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 တုၤလၢမၤစၢၤတကဲလၢၤဘၣ်ဘျီန့ၣ် အဝဲခဲအံၤန့ၣ် အဝဲန့ၣ်ဘၣ်ဟ့ၣ်လီၤကွံာ်ဝဲဒၣ်သးဆူပှၤပၢၢ်ဆၢတၢ်ဖိအစုပူၤန့ၣ်လီၤ. ဒ်သိးနာ်က့ခဲအံၤန့ၣ် လၢနာ်က့ မင်းအောင်လှိုင် န့ၣ် ပှၤမၤစၢၤမၤစၢၤဘၣ်ဆၣ်သနာ်က့န့ၣ် ဆူမဲာ်ညါနာ်က့န့ၣ် ယနာ်သပှၢ်တၢၢ်လၢအကဘၣ်လီၤပှီၢ်တၢ်ဃီ, အဝဲအာဏာရှင်အဝဲန့ၣ်န့ၣ် တလီၤပှီၢ်န့ၣ် အိၣ်ဝဲတသ့ဘၣ်န့ၣ် အဝဲတၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်ဝဲဒၣ် လၢတဂီၤညါအံၤန့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် ရခၢၣ်ခဲသိခါ ပှၤကတိၤတၢ်ပၢ စံးလီၤဝဲဒၣ်ဖဲအပူၤကွံာ်မဟါတသီန့ၣ် ဒ်လဲၣ်န့ၣ် ပယီၤအသုးသ့ၣ်တဖၣ်န့ၣ် အိးထီၣ်ဝဲဒၣ် ငြိမ်းချမ်းရေးကမ်းလှမ်း မ့ၢ်နီၤ, ခီပညီန့ၣ် အိးထီၣ်ဝဲဒၣ် အိးထီၣ်ဝဲဒၣ်တၢ်မုာ်တၢ်ခုၣ်အကျဲလၢတၢ်ကတဲသကိးအဂီၢ်, တၢ်မုာ်တၢ်ခုၣ်အတြဲၤလၢတၢ်ကတိၤသကိးအီၤအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲ တၢ်လၢ အဝဲ ဘၣ်ဆၣ်သနာ်က့န့ၣ် တၢ်လၢအဝဲန့ၣ်န့ၣ် ဘၣ်ဆၣ်သနာ်က့န့ၣ် အဝဲ ထဲတမံၤခီန့ၣ် ဖဲမဟါန့ၣ်န့ၣ် လၢအဝဲမီၢ်တီဟီၣ်ကဝီၤလၢ AA ထိန်းချုပ်ဃာ်ပၢၤဃာ်ဝဲဒၣ်အဟီၣ်ကဝီၤန့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် လဲၤခးဝဲဒၣ်ကဘီယူၤ ဒီးဝ့ၢ်သ့ၣ်တဖၣ်န့ၣ် ခးဝဲဒၣ်လၢပှၤကညီဆါအီၣ်စ့အလီၢ်မ့ၢ်ဂ့ၤ, ခးဝဲဒၣ်လၢပှၤ ပကတဲလၢပှၤကညီအိၣ်ဝဲဒၣ်တၢ်လီၢ် ပှၤကညီအိၣ်ဝဲဒၣ် အါအလီၢ်မ့ၢ်ဂ့ၤ သ့ၣ်တဖၣ်ဒီးခးဝဲဒၣ်ဒီး အဝဲန့ၣ်ပှၤဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ်, ဒီးရၢၢ်ခၢၣ်အပှၤ ဘၣ်ဃးလၢရၢၢ်ခၢၣ်အရှုမရအဖှဲးန့ၣ် အကရၢန့ၣ် စံးဝဲဒၣ်လၢ တၢ်ဝဲန့ၣ်န့ၣ် မ့ၢ်တၢ်တခါလၢအမ့ၢ်ဝဲဒၣ် war crime မ့ၢ်နီၤ, အဝဲန့ၣ်န့ၣ်မ့ၢ်ဒၣ်တၢ်ထီတၢ်ဒုးတၢ်ယၤလၢအထီဒါဝဲဒၣ်ထံဖိကီၢ်ဖိဒီးတၢ်မၤသံဝဲဒၣ်ထံဖိကီၢ်ဖိဒီးတၢ်မ့ၢ်တၢ်တခါလၢအမၤဘၣ်ဒိဝဲဒၣ် Geneva Convention အဃိသတးန့ၣ်ဒီး အဝဲန့ၣ်ကြၢးလၢတၢ်ဟံးအီၤဂ့ၢ်ဝီလီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်လၢတၢ်လဲၤခးဝဲဒၣ်ကဘီယူၤဒံးအဃိသတးန့ၣ်န့ၣ် ရၢၢ်ခၢၣ်သ့ၣ်တဖၣ်န့ၣ် အဝဲစံးကဒါက့ၤဝဲဒၣ်လၢ တၢ်ထံၣ်လိာ်သးဒီးတၢ်တၢၣ်ပီၣ်သကိးဝဲဒၣ် တၢ် ခီပညီတၢ်ထံၣ်လိာ်သးတၢ်တၢၣ်ပီၣ်သကိးလၢတၢ်မုာ်တၢ်ခုၣ်အဂီၢ်န့ၣ် လ့ၤတက့ၤအိၣ်ထီၣ်ဝဲဒၣ်တသ့ဘၣ်, လ့ၤတက့ၤကဲထီၣ်ဝဲဒၣ်တသ့ဘၣ်. နမ့ၢ်စံးလၢတၢ်မုာ်တၢ်ခုၣ်န့ၣ် နကဘၣ်ဆှီလီၤနသး, ဒီးခီဖျိလၢနတဲတၢ်မုာ်တၢ်ခုၣ်ဘၣ်ဆၣ်သနာ်က့ နဟးခးတပျုာ်တပျီၤဝဲဒၣ်ပှၤလၢ အိၣ်လၢနလီၢ်ကဝီၤအဃိသတးန့ၣ်န့ၣ် မ့ၢ်ဝဲဒၣ်တၢ်လၢ အထီဒါလိာ်အသး ဒီးမ့ၢ်ဝဲဒၣ်တၢ်လၢအတဖိးမံလိာ်အသးဘၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးပာ်ဖျါထီၣ်က့ၤဝဲဒၣ် အူခဲသိခါအတၢ်ကတိၤအတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးလီၤ. ခီဖျိလၢအဝဲန့ၣ်န့ၣ် ရၢၢ်ခၢၣ်သ့ၣ်တဖၣ်မၤဝဲဒၣ် ပယီၤသ့ၣ်တဖၣ်မၤဒ်န့ၣ်အသိးန့ၣ် ရၢၢ်ခၢၣ်န့ၣ် တဲဝဲဒၣ်ရှဲရှဲပျီပျီလၢဒ်လဲၣ်န့ၣ် ခဲအံၤန့ၣ် အဝဲပကတဲနုာ်လီၤဝဲဒၣ် ဆူ အဝဲန့ၣ်န့ၣ် ရၢၢ်အလါပကတဲ ဧရာဝတီ လံ. ခဲအံၤန့ၣ် ဧရာဝတီ နုာ်လီၤဝဲဒၣ်န့ၣ် နုာ်လီၤသုးကျိၤတဘိခံဘိညါ လၢအဝဲန့ၣ် ဧရာဝတီ န့ၣ် နုာ်လီၤဝဲဒၣ်လၢပကတဲလၢ ပဒါလါဒီးဟဲဆူအဝဲန့ၣ် ရခဲၣ်ယိမးတပၤန့ၣ် အဝဲကၠါထီၣ်လၢကွၢ်ဒီးတုၤလၢအဝဲန့ၣ်န့ၣ် သၣ်ဘီတၢ်ဘၢၣ်စၢၤန့ၣ် အဝဲန့ၣ် ထိန်းချုပ်ဃာ်ဝဲဒၣ်လံ. ဒီးခဲအံၤန့ၣ် တၢ်ဒုးတၢ်ယၤန့ၣ် ကနုာ်လီၤဝဲဒၣ်ဆူအဝဲန့ၣ်န့ၣ် ချောင်းသာ ငွေတောင် အဂီၢ်န့ၣ် အဝဲ ပထံၣ်ဘၣ်လၢ ဧရာဝတီ န့ၣ်ပာ်ဖျါထီၣ်ဝဲဒၣ်လံန့ၣ်လီၤ. အဝဲ ဧရာဝတီ မဟါလၢအဝဲန့ၣ် ချောင်းသာ ဒီး ချောင်းသာ ဒီးအဝဲန့ၣ်န့ၣ် ငွေတောင် မဟါန့ၣ် အဝဲပှၤလဲၤတၢ်ဖိ ဒ်သိးအဝဲပှၤလဲၤဟးလိာ်ကွဲထိရ့သ့ၣ်တဖၣ်န့ၣ် ခဲအံၤန့ၣ် ပှၤဖျဲးသံကွံာ်အီၤတနီၤလံန့ၣ်လီၤ. ပှၤမ့ၢ်တဖျဲးသံန့ၣ် ဘၣ်ယိၣ်ဝဲလၢတၢ်ကဒုးတၢ်ယၤကကဲထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ် ဘူးထီၣ်ဘူးထီၣ်ဒီး ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် အဝဲကတဲာ်ကတီၤထီၣ်အသးလၢတၢ်ဒုးတၢ်ယၤ ဒ်န့ၣ်အသိးန့ၣ် ပယီၤအသုး ပကတဲလၢရၢၢ်ခၢၣ်အသုးနာ်က့န့ၣ် ခီပညီလွဲၢ်ဂုာ်လီၤ. ဒီးဒ်န့ၣ်အသိးန့ၣ် လၢပသ့ၣ် အဝဲန့ၣ်န့ၣ် ပသ့ၣ်တပၤနာ်က့န့ၣ် ပယီၤသုးန့ၣ်ကတီၤထီၣ်အသး ဒီးလၢအဝဲန့ၣ်န့ၣ် ငွေတောင် ချောင်းသာတပၤန့ၣ် ခဲအံၤန့ၣ် တဝီဖိသ့ၣ်တဖၣ်န့ၣ် စးထီၣ်ဃ့ၢ်ဝဲဒၣ်လံန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် ပှၤ interview ဝဲဒၣ်လၢအဝဲန့ၣ် ဧရာဝတီ အတၢ်ကစီၣ်န့ၣ် တဲဖျါအီၤစ့ၢ်ကီးဒၣ်လၢ ခီပညီပသ့ၣ်ဒီး ချောင်းသာတပၤန့ၣ် ခဲအံၤန့ၣ် ပှၤတဝီဖိတနီၤန့ၣ် ဃ့ၢ်ထီၣ်ဝဲဒၣ်လံ. ခီပညီတမ့ၢ်တၢ်ညီလၢၤလၢအဂီၢ်ဘၣ်ဆူမဲာ်ညါတကဲးန့ၣ် ဒီးဒ်န့ၣ်အသိးန့ၣ် လၢပံၣ်တပၤစ့ၢ်ကီးန့ၣ် ပယီၤအသုးန့ၣ် ဖဲမဟါတနံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် ဒ်သိးအဝဲန့ၣ်န့ၣ် အကပစ မ့ၢ်ဂ့ၤ သုတလီၤကွံာ်ဝဲဒၣ်တဂ့ၤအဂီၢ်န့ၣ် ဖဲမဟါန့ၣ်ပံၣ်န့ၣ် အဝဲ ပယီၤအသုးအစ့ကိးန့ၣ် လဲၤအါထီၣ်ဝဲဒၣ် ကါန့ၣ်အခိၣ် 50 မ့မ့ၢ်ပှၤနီၣ်ဂံၢ်ဟီဒုးကအိၣ်ထဲလဲၣ်ထဲလဲၣ်ဟီဒုး တယၢၢ်တဘၣ်အီၤမ့ၢ်နီၤ. အဃိသတးန့ၣ်ဒီး ပထံၣ်ဘၣ်လၢ ရၢၢ်ခၢၣ်အတၢ်ထိဝဲဒၣ်သုးကျိၤတဘျီန့ၣ် တုၤဒၣ်လဲာ်လၢပယီၤအသုးတနီၤနီၤန့ၣ် တၢ်ဒုးတၢ်ယၤတတုၤဒၣ်လဲာ်လၢအီၤန့ၣ် သ့ၣ်ညါဝဲဒၣ် ဖါတံၢ်ရၢၢ်ခၢၣ်အဂ့ၢ်လံ. အဃိသတးန့ၣ် တနီၤနီၤဒီး ဃ့ၢ်ပူၤဖျဲးဝဲ တနီၤနီၤဒီး ဃ့ၢ်ထီၣ်ကွံာ်ဒၣ်လၢသုးပူၤန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကတဲလၢ တၢ်အါယူၢ်အါယၣ်ဖးဒိၣ်ညါမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ရၢၢ်ခၢၣ်ဒုးခဲဒုးကလီၤဝဲဒၣ်လၢ ထံတၢ်စွ့လီၤ. လီၤလံ လီၤလံအမဲာ်ညါန့ၣ် ပယီၤ Telegram န့ၣ် ကွဲးဒၣ်လၢ ပှၤလီၤဝဲဒၣ်လၢထံတၢ်စွ့ဝဲန့ၣ် တပာ်ထဲရၢၢ်ခၢၣ်ဘၣ်. ဒ်သိးပကတဲလၢအဝဲန့ၣ် ပသံၣ် PDF မ့ၢ်ဂ့ၤ, ပသံၣ် PDF မ့ၢ်ဂ့ၤ, မြောင်းမြ PDF မ့ၢ်ဂ့ၤ, ပကတဲ ယ့ၣ်ကံၣ် PDF မ့ၢ်ဂ့ၤ, ဓနုဖြူ PDF မ့ၢ်ဂ့ၤ, သ့ၣ်တဖၣ်ပာ်ဖှိၣ်ထီၣ်လိာ်အသးန့ၣ် ကအိၣ်ဝဲဒၣ်ပှၤလၢ 4000 ပယီၤ Telegram န့ၣ် ကွဲးဒၣ်လၢ 4000 ဒီးကနုာ်လီၤဒၣ်ဆူထံတၢ်စွ့အဂီၢ်န့ၣ်လီၤ. ဒီးထံတၢ်စွ့ဟီန့ၣ် မ့ၢ်ကွၢ်က့ၤဒ်သိး ငွေတောင် ချောင်းသာဟီန့ၣ် အဝဲ ပကတဲ ဌာနချုပ် အိၣ်ဝဲဒၣ်ဖဲန့ၣ် ပကတဲအိၣ်လၢပသံၣ်, ဒီးလၢန့ၣ်အသိးန့ၣ် ယ့ၣ်တၢ် ဌာနချုပ် န့ၣ် အိၣ်စ့ၢ်ကီးဝဲဒၣ်ဖဲန့ၣ်လီၤ. ဒီးခဲအံၤန့ၣ် ပထံၣ်ဘၣ်လၢတၢ်လီၢ်ဖဲန့ၣ်န့ၣ် အဝဲပယီၤသုးသ့ၣ်တဖၣ်န့ၣ် သူလၢဒၢဝဲဒၣ်ဒ်သိး အဝဲန့ၣ်န့ၣ် ပကတဲလၢလ့ၣ်ကၠီမ့ၢ်ဂ့ၤ, ပကတဲလၢကလံၤအသုးမ့ၢ်ဂ့ၤ, လၢထံအသုးမ့ၢ်ဂ့ၤ သ့ၣ်တဖၣ်န့ၣ် သူဝဲဒၣ်လၢလၢပှဲၤပှဲၤ သူဝဲဒၣ် ဒိၣ်ဒိၣ်မုၢ်မုၢ် န့ၣ်လီၤန့ၣ် အဝဲတၢ်ကစီၣ် ဟးထီၣ်ဝဲဒၣ်လၢပယီၤ Telegram အပူၤန့ၣ်လီၤ. ဒီးဒ်န့ၣ်အသိးလီၤ. တကးဒံးဘၣ်န့ၣ် ပထံၣ်ဘၣ်လၢခဲအံၤန့ၣ် လီၤဆီဒၣ်တၢ်ပယီၤအသုးလၢအအိၣ်ဝဲဒၣ်လၢသုးက့တၢအဟီၣ်ကဝီၤန့ၣ် တၢ်ကစီၣ်န့ၣ် ပာ်ဖျါခဲလၢာ်လံ. ပယီၤသုးသ့ၣ်တဖၣ်န့ၣ် တၢ်မၤလ့လ့လၢအီခးသ့ၣ်တဖၣ်န့ၣ် ခးတယံာ်တယိာ်ဝဲဒၣ်အကျိ, ခီပညီန့ၣ် လဲၤလၢကစၢ်တဘူၣ်လၢၤ အိၣ်ဒၣ်လၢခးတယိာ်ဝဲဒၣ်အကျိဖးဒိၣ် ဒီးဃ့ဝဲတၢ်မၤစၢၤလၢကဘီယူၤ ဟးခးတပျုာ်တပျီၤ ဟးခးတဘှံးတဘှါဝဲဒၣ်တၢ်န့ၣ်န့ၣ် ပကတဲလၢ အိၣ်ဝဲဒၣ်န့ၣ်လီၤ. ခးဝဲဒၣ် 120 ဘၣ်ဒီးအါကတၢၢ်လီၤ. တနီၤနီၤခးဒၣ်လၢဝၣ်ထွဲ ကၠိၣ်ဝဲဒၣ်ဝၣ်ထွဲ, ဒီးခးဝဲဒၣ်လၢဝၣ်ထွဲမ့ၢ်ဂ့ၤ, ဒီးတနီၤနီၤန့ၣ် ကၠိၣ်ဝဲဒၣ်လၢ အ့ၣ်တ့ၢ်ဝါချံမ့ၢ်ဂ့ၤန့ၣ်အိၣ်ဝဲဒၣ်, ဒီး jet fighter န့ၣ်အိၣ်စ့ၢ်ကီးဝဲဒၣ်နီၤ. ဒီးဒ်န့ၣ်အသိးလၢသုးက့သၢတပၤစ့ၢ်ကီးန့ၣ် ခဲအံၤန့ၣ် တၢ်ဒုးတၢ်ယၤန့ၣ်ဆူၣ်ဒိၣ်မး, စးထီၣ်လၢမုၢ်သဲးပူၤဒီးတုၤလီၤလၢပရဲဒိၣ်ကျၢအနံၤန့ၣ် ကထူၣ်ဒီဘိလီၤ. နမ့ၢ်အိၣ်ဘိလၢဖဲန့ၣ်န့ၣ် နသ့ၣ်ညါလီၤ, သီၣ်ကထူၣ်သီၣ်ဘါလီၤကယၤဒိၣ်မး. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲဖျါထီၣ်န့ၣ် ပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဒ်လဲၣ်လီၤကဒီး ဆူမဲာ်ညါ တၢ်ကစီၣ်ဒုးအိၣ်ဒံးလီၤ. တၢ်ကစီၣ်န့ၣ် ပယီၤကျိာ် ယတဲတၢ်ခါအံၤန့ၣ် ပယီၤကျိာ်ဘၣ်ယီၤခဲလၢာ်လံ. အဃိသတးန့ၣ် အမ့ၢ်ဒၣ်လၢ ယတဲအီၤလၢပှၤကညီကျိာ်ပုၢ်ဝဲၢ်တနီၤနီၤဒီး ကနၣ်ဝဲဒၣ်အိၣ်စ့ၢ်ကီးန့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ တနံၤညါအံၤ ယအဲၣ်ဒိးဆၢဂ့ၤဆၢဝါသု ပှဲၤဒီးတၢ်အဲၣ်တၢ်ကွံ တၢ်သူၣ်ဃိသးလီၤပလိာ် ဆူပပှၤကလုာ်အတၢ်ဒိၣ်အထီဒီးကိးဂၤဒဲးမ့ၢ်တၢ်ဆၢဂ့ၤဆၢဝါလီၤ. တၢ်ဘျုး.